ဂီၤလၢအဂ့ၤ, ဂီၤလၢအဂ့ၤ ဟံၣ်ဖိဃီဖိ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ် ဒီပုၢ်ဝဲၢ်တဂီၤညါအံၤ, ယဟံးန့ၢ်တၢ်ကစီၣ်လၢ Manager Online တၢ်ကစီၣ်တခါအံၤကွဲးလီၤဝဲဒၣ်အခိၣ်တီတဲဝဲ สนธิกำลังนับร้อยเคาะประตูบุกจับเจ้าหน้าที่เทศบาลแม่สอด หิ้วคุ้ยหลักฐานทุจริตออกบัตร อีกคนหนีซุก BGF พม่า အဝဲန့ၣ်တၢ်ကစီၣ်အခိၣ်တီနီၤ. တၢ်ကစီၣ်တခါအံၤ ယကွၢ်လၢ เอกแม่สอด အဝဲ live လီၤဝဲဒၣ်က့နၤ တုၤခါအံၤမးတၢ်န့ၣ်တဝံၤဒံးဘၣ်, မ့ၢ်တၢ်ကစီၣ်ကိၢ်ကိၢ်လၢၤလၢၤလီၤ. တဲဝဲဒၣ်လၢပှၤဘၣ်မူဘၣ်ဒါလဲၤနုာ်လီၤဖီၣ်ဝဲဒၣ် เทศบาล ပှၤဘၣ်မူဘၣ်ဒါသ့ၣ်တဖၣ်တဂၤ အတၢ်ကမၣ်န့ၣ် မ့ၢ်ဝဲဒၣ်ထုးထီၣ်န့ၢ်ဝဲဒၣ်ပှၤ တၢ်ဂီၤနီၣ်ဂံၢ် หมายเลข 0 အကိးဝဲဒၣ် ဘၣ်စံးပံအဒိၣ်န့ၣ်, မ့မ့ၢ်လၢအဝဲတဂၤဃီန့ၣ်ဒီး ပှၤလဲၤဖီၣ်အီၤတအိၣ်ဘၣ်, လဲၤစံၣ်အိၣ်ခူသူၣ်လၢ BGF အကျါန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 4 သီ 2026 ဖဲဂီၤခီနၣ်ရံၣ် 19 ပနံးန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲတၢ်တဂီၤညါအံၤ ကဘၣ်ဝဲဒၣ်ဖဲ 6 နၣ်ရံၣ် မဲဆီးပၢၤကီၢ်ရူ ပၢၤကီၢ်ခိၣ်သ့ၣ်တဖၣ် ဃုာ်ဒီးပှၤဘၣ်မူဘၣ်ဒါတဘျုးဖု ပၣ်ဒီးပၢပြးက့ၤ ပၣ်ဒီးအဝဲဒၣ် ตม. က့ၤ ပၣ်ဒီးကိးဝဲဒၣ် คณะต่อต้านภัยความมั่นคงทางทะเบียน ဘၣ်ဃးဒီးတၢ် ထီဒါတၢ်မၤကဘျံးကဘျၣ် ဘၣ်ဃးဒီးလံာ်လဲၢ်တကပၤ အပှၤဘၣ်မူဘၣ်ဒါ ကိးဝဲဒၣ် ဒိပၣ် NICE လၢဝ့ၢ်မဲဆီးပၣ်ဃုာ်စ့ၢ်ကီးဒီး ကိးဝဲဒၣ် ปปท. ปราบปรามการทุจริตท้องถิ่น လၢလီၢ်ကဝီၤတၢ် ကဘျံးကဘျၣ်သ့ၣ်တဖၣ် တၢ်ထီဒါ ပှၤဘၣ်မူဘၣ်ဒါသ့ၣ်တဖၣ်တဘျုးဖု ယကိးတဘၣ်လၢာ်တဘၣ်ကၠီဘၣ်. အသုဝဲသ့ၣ်တဖၣ်န့ၣ်ဒီး ပာ်ဖှိၣ်လီၤဝဲဒၣ်သးဖဲမုၢ်ဂီၤ 6 နၣ်ရံၣ် ဝံၤဘျီန့ၣ် အသုဝဲအိၣ်ဒီးအတၢ်တိာ်ပာ်လၢကနုာ်လီၤဃိဝဲဒၣ်တၢ်လီၢ်ခဲလၢာ် 13 တီၤ, 13 တီၤအကျါခံတီၤန့ၣ် အိၣ်ဝဲဒၣ်လၢမဲဆီး area အပူၤ အိၣ်ဝဲဒၣ်လၢ ตำบลแม่สอด တတီၤ ตำบลท่าสายลวด တတီၤ တဲဝဲဒၣ်တၢ်ဂ့ၢ်တၢ်ကျိၤန့ၣ်ဒီး မ့ၢ်ဝဲဒၣ်ပှၤဘၣ်မူဘၣ်ဒါလၢအမၤတၢ်လၢ เทศบาล မၤအီၣ်ကဘျံးအီၣ်ကဘျၣ်ဆၣ် ထုးထီၣ်ဝဲဒၣ်န့ၢ်ပှၤတၢ်ဂီၤဘၣ်စံးပံ လၢအပူၤကွံာ် 3 နံၣ် လၢမဲဆီးအတၢ်ပၢပူၤတဲဝဲဒၣ်, ဒီးဖဲန့ၣ်န့ၣ် ပှၤလဲၤဖီၣ်ချုးဝဲဒၣ်ပှၤ ကီၢ်ပယီၤဖိလၢအမၤဝဲဒၣ်ဘၣ်စံးပံသ့ၣ်တဖၣ်န့ၣ် ဒီးပှၤဆှၢအသုဝဲသ့ၣ်တဖၣ်လၢမဲဆီးပၢၤကီၢ်ရူ ပှၤလိာ်ဘၢလိာ်ကွီၢ်အီၤ, မ့မ့ၢ်လၢအဝဲတဂၤန့ၣ်ဒီး အဝဲ ကဲဝဲဒၣ် เทศบาล အပှၤဘၣ်မူဘၣ်ဒါ ဒီးပှၤလဲၤနုာ်လီၤဖီၣ်အီၤလၢအဒၢးပူၤန့ၣ်လီၤ. အိၣ်ဝဲဒၣ်လၢ အဝဲဒၣ် ท่าสายลวด တၢ်ကစီၣ်န့ၣ်ကွဲးဝဲဒၣ်တထီလၢကဲဆီဘၣ်, တဲဝဲဒၣ်တုၤမ့ၢ်လၢဘၣ်တၢ်ဖီၣ်အီၤဝံၤဘျီန့ၣ်ဒီး အဝဲပှၤမၢလဲၤဃိဝဲဒၣ် အတၢ်မၤလီၢ် ဘၣ်ဃးဒီးလံာ်အလဲၢ်သ့ၣ်တဖၣ်လၢအဝဲမၤန့ၢ် ပှၤကီၢ်ပယီၤဖိလၢအပူၤကွံာ်သ့ၣ်တဖၣ်န့ၣ် နီၢ်ကီၢ်န့ၣ်ဒုးတဲဝဲဒၣ်ပှၤဘၣ်ဖီၣ်ဝဲဒၣ်ခံဂၤ အပိာ်ခွါတဂၤ အပိာ်မုၣ်တဂၤ အဃိသတးဒီးန့ၣ်ဒီး မ့မ့ၢ်လၢအပိာ်မုၣ်တဂၤန့ၣ် လီၤဂာ်ဘၣ်ယၤလၢလဲၤစံၣ်အိၣ်ခူသူၣ်လၢ BGF အကျါ, မ့မ့ၢ်လၢအပိာ်ခွါတဂၤန့ၣ်ဒုး ပှၤဖီၣ်ချုး အဃိသတးဒီးန့ၣ်ဒီး တုၤမ့ၢ်လၢလဲၤဃိဝဲဒၣ်တဘျီန့ၣ်ဒီး တဲဝဲဒၣ် มีหลักฐานชัดเจน ในการส่อทุจริตในการจัดทำทะเบียนประวัติบุคคลที่ไม่มีสถานะทางทะเบียน တဲဝဲတၢ်အုၣ်သးအိၣ်ဝဲဒၣ်လီၤတံၢ်လီၤဆဲး လၢထုးထီၣ်န့ၢ်ဝဲဒၣ် ပှၤတၢ်ဂီၤအကလုာ်ကလုာ် လၢဝ့ၢ်မဲဆီးအပူၤန့ၣ် တဲဝဲဒၣ်ပှၤသ့ၣ်တဖၣ်အံၤန့ၣ် တအိၣ်ဒီးတၢ်အုၣ်သးလၢကဲပှၤထံလီၢ်ကီၢ်ပူၤဘၣ်, ဝံၤဘျီန့ၣ်ဒီး တၢ်ဂီၤသ့ၣ်တဖၣ်န့ၣ် ကိးဝဲဒၣ် บัตรหมายเลข 0 ဘၣ်ဃးဒီးတၢ်အီၣ်ကဘျံးအီၣ်ကဘျၣ်လၢဝ့ၢ်မဲဆီးအပူၤ, ဝံၤဘျီန့ၣ်ဒီး การออกบัตร 10 ปี และออกบัตร 10 ให้บุคคลต่างด้าว บัตร 10 ปี က့ၤ ဘၣ်နီၣ်ဂံၢ် 1 ဝးက့ၤ တဲဝဲဒၣ် ဝ့ၢ် တၢ်တခါမ့ၢ်အမ့ၢ်ရၤလ့နၤ အဃိန့ၣ်ဒီး တဲဝဲဒၣ်လၢ ခီဖျိလၢတၢ်အုၣ်သးဒ်အံၤသ့ၣ်တဖၣ်န့ၣ် ပှၤဘၣ်မူဘၣ်ဒါလၢဘၣ်တၢ်လဲၤဖီၣ်အီၤန့ၣ်ဒီး ဘၣ်တၢ်လဲၤဖီၣ်ဝဲအီၤ တၢ်အိၣ်ဒီးတၢ်အုၣ်သးလၢလၢပှဲၤပှဲၤဒီး ဝံၤဘျီန့ၣ်ဒီး လၢအဝဲတဂၤ အဝဲ မၤတၢ်လၢ เทศบาล ပူၤစ့ၢ်ကီး ကိးလိာ်ကွဲအမံၤလၢ ခဲ တဲဝဲဒၣ် တၢ်တဂၤအံၤန့ၣ်ဒီး ပှၤထုးထီၣ်လံာ်လၢဘၣ်တၢ်ဖီၣ်အီၤဘၣ်ဆၣ်သနာ်က့ အဝဲလဲၤစံၣ်အိၣ်ခူသူၣ်လၢ BGF အကျါတဲဝဲဒၣ် ခဲလၢာ်န့ၣ် จากนั้นผู้กระทำผิด เพื่อนบ้าน ခဲလၢာ်န့ၣ်သၢဂၤတဲဝဲဒၣ် သၢဂၤ လဲၤစံၣ်လၢ BGF ကျါတဂၤ ဝံၤဘျီန့ၣ်ဒီး အိၣ်ဝဲဒၣ်လၢ เทศบาลแม่สอด တဂၤ ท่าสายลวด တဂၤ အခီပညီန့ၣ် မ့မ့ၢ်ကန့ၣ် ပှၤဖီၣ်ဝဲဒၣ်ကချုးခံဂၤ အီၤမ့ၢ်ဝဲလၢကတၢၢ်ကွဲးက့ၤဝဲဒၣ်လၢတဲဝဲဒၣ် ล่าสุดเจ้าหน้าที่ได้คุมตัว เจ้าหน้าที่เทศบาลนครแม่สอดทั้งสองคน ไปสอบปากคำที่ สภ.แม่สอดแล้ว နီၣ် အကတၢၢ်န့ၣ် ကွဲးက့ၤဝဲဒၣ်ကန့ၣ် တဲဝဲဒၣ်ပှၤမၤတၢ်ကမၣ်ခံဂၤ လၢအမ့ၢ်ဝဲဒၣ် เทศบาล အပှၤဘၣ်မူဘၣ်ဒါန့ၣ်ဒီး ဘၣ်တၢ်ဖီၣ်အီၤ ဒီးလဲၤကိးအီၤလၢမဲဆီးပၢၤကီၢ်ရူၢ်န့ၣ်လီၤ. တၢ်ကစီၣ်တခါအံၤလၢဝ့ၢ်မဲဆီးပူၤ ပှၤအမံၤဒိၣ်မးနၤ အဃိသတးဒီးန့ၣ်ဒီး မၤတဘၣ်ဘၣ် မ့ၢ်တၢ်ဂီၤလၢပှၤတ့ထီၣ်ဝဲဒၣ်ဝံၤလံသ့ၣ်တဖၣ်န့ၣ် မ့ၢ်ကဘၣ်တၢ် cancel ကွံာ်ဝဲဒၣ် တဘၣ်တၢ် cancel ဘၣ်ဒီးတဲတသ့လၢၤဘၣ် ဒီးပှၤပှဲၤဂၤလဲၤကီလၢဘၣ်တၢ်မၤန့ၢ်အီၤန့ၣ် ပတဲတသ့စ့ၢ်ကီးဘၣ်. Okay ယၤဒီး အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်လၢအဘူးလိာ်သးဒီးပှၤ ဘၣ်တဘၣ်ပှၤလၢအလဲၤမၤတၢ်ကျါ မ့ၢ်ပှၤကူဖိပှၤကညီဖိကအိၣ်တနီၤက့ အတဲတဘၣ်ဘၣ်. မ့တမ့ၢ်ဘၣ်ဃီန့ၣ်ဒီး မ့ၢ်ကမၤန့ၢ် ကီၤလၤပယီၤဃီ ပတဲတသ့ဘၣ်. တၢ်ကိးဝဲဒၣ်လၢ สัญชาติเมียนมา ဒီးတၢ်ပကိးလၢကိးကၠီဝဲဒၣ်ခဲလၢာ် နကိးလၢ เมียนมา ဘျီတၢ် ဘျးဒီးကီၤလၤ ဘျးဒီးပယီၤ ဘျးဒီးပှၤကညီဖိ ဖိစှီၤဖိ တလၢၤတီသူ PDF ပျီ Okay အဝဲအံၤမ့ၢ်ဝဲဒၣ်တဝီညါအံၤ တၢ်ကစီၣ်လၢကဲထီၣ်သးလၢဝ့ၢ်မဲဆီးန့ၣ်လီၤ. ပာ်ဖျါဒုးသ့ၣ်ညါထဲအံၤလီၤ. တၢ်ဘျုး.